ကဲအခါပကကွၢ်ဒီး ပှၤပိာ်မုၣ်ထူဘီနီၤ, မုၣ်ကနီၤဖိထူဘီနီၤ. လွံၢ်ပီ, ဟဲလွံၢ်ပီယဲၢ်ပီဃုပီဒ်လဲၣ်အံၤ အိၣ်ခိးဒံး လူၤဖီၣ် ဆ့ဒံပၤဒံး ပနီၢ်ယီၢ်ပှဲၤသီသီလီၤလွံၢ်ဖဲန့ၣ်, ဒီးကိၢ်ပနီၢ်ယီၢ်ခဲမၤမၤသးဒိတၢ်တၢ်ဂီၢ်န့ၣ် အဝဲ ပှၤမုၢ်ဂၤဒ် အမဲာ်ညါန့ၣ် အပှဲၤဝဲအါထီၣ်ကဲကဲအမ့ၢ်ဧါ, ခဲမၤဟါန့ၣ် ဆံဝံပၢ်လၢဝဲ အကပၢၤမူက့ၤ အမါခီၣ်ဖံးခံပၤန့ၣ်မး, ပှၤလၢသ့ၣ်ညါလီၤသးလၢဒီးဝဲဘၣ်န့ၣ် ပၢၤမူကန့ၢ်ထဲလဲၣ်ဘျီန့ၣ် ကဟ့ၣ်လီၤတၢ်မၤစၢၤလၢ တၢ်အိၣ်ဖှိၣ်တီၤပျၢ်ဒ့, ဖီၣ်ဃံလၤခီၣ်ဖံးခံပၤန့ၣ်အီၤ, ကပၢၤမူက့ၤဝဲခဲမၤဟါနီၤ, ဘၣ်မနုၤလဲၣ်, နဒွးပၢ်ဝဲတဲဘၣ်ပှၤလိပှဲၤထံၣ်လဲၣ် ဒွးမ့ၢ်ဘၣ်န့ၣ် အပှ့ၤကအိၣ်လီၤ, ပသရၣ်မုၣ်အနု တဲဘီဘၣ်ဂ့ၤမး, သရၣ်မုၣ်ဧၢ, လီၤလံ, လီၤလံ. သရၣ်မုၣ်နီၢ်ဒိၣ်ဒိၣ်န့ၣ် ဖုယဲၢ်ကိးလၢသရၣ်မုၣ်မှံပျၢ်နီၤ, တၢ်တသ့ၣ်ညါဝဲမံၤဒီး, သ့ၣ်ညါလၢမှံပျၢ်တခါန့ၣ် ဘၣ်လံ. မ့မ့ၢ်လၢတဲဝဲလၢလိၤလိၤကန့ၣ် သရၣ်မုၣ်တီၤတံၢ်ဝဲ. နီၢ်မၤရံတဲလံ, တဲလီၤသးခီၣ်လိာ်ခံဂၤယဲ မုၣ်နီၤပဲာ်ကွီၤယၤခံဒံးပှၤ, ခဲမၤဘၣ်, ဘၣ်မံၤကဖဲလဲၣ်ကွဲးဒံးတဲဘၣ်. ပှၤတဆါဘၣ်ပၣ်ကီၤမး, ခဲကီန့ၣ်ကတဲကတီၤသးနီၤ ပှၤကိးဝဲ ကျဲးစၢးဖိဒီးဒံးဘၣ်နီၤ, ကတဲကတီၤသးသ့လံနီၤ နၣ်ရံၣ်ပူၤကပၤလံ. ဟ့ၣ်အီၤက့ၤဆိန့ၣ်, ယၤနာ်က့ ကဟဲဟ့ၣ်အါထီၣ်က့ၤခဲမၤန့ၣ် နပျၢ်ဝဲကွၢ်တဖျၢၣ်မး ဖးကူၣ်သ့တဲဝဲ သုတဲမ့ၢ်ဝဲန့ၣ်န့ၣ် ကူၣ်သ့ဝဲနတဲမ့ၢ်ဝဲအလိၤလံန့ၣ်, အဝဲဘၣ်ဆၣ်ဒီးနမုၢ်ကီၢ်သ့ၣ်နီၤ ခံခွါယဲၢ်ပၢ်န့ၣ် အတနၢၤနီတဘျီ အဃိန့ၣ် အဝဲကဘၣ်စိာ်ထိၣ်န့ၣ် စူးပဲနသံနီၤ, ပဲနသံနီၤ လၢပယီၤဘၣ်ဝဲနီၤ, ဘၣ်စိာ်ထိၣ်န့ၣ်လၢယိၤဝဲနီၤ. တပၤသၢဂၤ တပၤသၢဂၤ. အဝဲဒ်စးထီၣ် စူးပဲနသံလံနီၤ, အိၣ်တဒူၣ်ဖိ, လၢနကိးကစၢ်ဂၤတပျံၤဒီး နတဲကဝၢ်လီၤဝဲလဲၣ် အနီၢ်ဒိၣ်မီၢ်န့ၣ် ကလဲၤတဲဝဲဒၣ်လဲၣ်, ကဲ တန့ၢ်ဘၣ် တန့ၢ်ဘၣ် တန့ၢ်ဘၣ်, အဝဲကိးကစၢ်ထီၣ်လၢအသီဝဲဒီးကဲ, အိၣ်နုာ်လံတကိးန့ၣ် ပှၢ်တဂၤထူကၢ်နၤနီၤ, ကဲ အဝဲပာ်လီၤနီၤ, အီ ဒုၣ်ဒါလံာ်စီဆှံကၠိဒီး ယမ့ၢ်ဘၣ်, ဝဲတန့ၢ်ဘၣ် တၢ်တဂၤနီၢ်ဒိၣ်ဟဲ တဲကျီညီဘၣ် ကဲ, ဝဲတခိးလီၤနီၤ ဖီကၢ်နၤတဂၤအံၤ, တၢ်တဂၤဒီး အခီၣ်ဖးထီအံၤ ယမိၢ်တဲတၢ်ကဘၣ်, ဆူစၢ် ဆူစၢ် ဟါ ဆူစၢ် ဆူစၢ်လဲၣ်, ကဲ, တဝဲနုာ်ဝဲ နုာ်လံ အဝဲဒူၣ်နုာ်လံ ပှၤလံာ်စီဆှံကၠိဖိနုာ်လံနီၤ, ဒ်လဲၣ်လံ, ကဲ စးတဒူၣ်လီၤဒ်န့ၣ် အခါဒီး တဝါဖၠၣ်နီၤ တဝါဖၠၣ်အပှဲၤဒီးအဝဲဒ်သိးလၢအဝဲ ပှၤ ကျိၣ်စ့ကလၢဖိနီၤ, ယကိးတဘၣ်န့ၣ် ကျိၣ်စ့ကလၢဖိနီၤဝဲ, ဝါလံဧါ ဝါတကိးလံဧါ, မ့ၢ်ချ့မးလီၤ. ကဲ စးထီၣ်သု, ဘၣ်ယၤန့ၣ် တၢ်ဖးလၢ်န့ၣ်ဖးလီၤလီၤမ့ၢ်ပှၤ, ဖးလၢ်ဖးဘီနီၤ ဆဲးတူၢ်လိဘၣ်, ဖးဘီ, မဲာ်ချံလီၢ်ခံ, လီၢ်ခံ, မဲာ်ညါ, ခိးလီၤသၢယါ, ဖးလၢ်ဖးဘီ, လီၢ်ဖဲန့ၣ်, ဖးလၢ်ဖးဘီ, မ့ၢ်ဝါလံယၤဃီ, နဘီလိပအံၤလီၤ ပှၤကွၢ်ဒ်တၢ်ဘၣ်လဲၣ် တၢ်ချၢလၢ်လဲၣ် တၢ်ခဲကျါယၤဘၣ်လဲၣ်န့ၣ် ကဲ တၢ်ခံသၢ ကၢ်လီၤ. မဲာ်ချံ ပှၤသ့ၣ်ဝါ တၢ်ဘီလၢ ယၤ ယၤ ပျဲၢ်ထီၣ်မဲာ်ချံအီၤဖဲန့ၣ် အိၣ် တၢ်တပှ့ၤန့ၣ် အဝဲအလါန့ၣ်ဒီးအဘီ မ့ၢ်န့ၣ်စးလၢအသီတဖုလီၤနီၤ, ခိၣ်တၢ်ပာ်န့ၣ်ကွဲးနီၣ်ပှၢ် ခိၣ်ယဲၢ်ကွဲးနီၣ်, အဒုးလံ, ဝဲဒၣ် ဆွံ, စးလၢဟီ, အိၣ်ဒၣ်န့ၣ်ပှၤဆူၣ်, တၢ်ခံတၢ်စဲ, OK, စးလၢခီဃ့, လီၢ်ခံ လံ, စးလၢပှၢ်, ကဲဒၣ်ကဲကဲ, OK, ထံဆးဝဲ, ဒၣ်န့ၣ်ဒၣ်ကဘၣ်ဆူၣ်ဝဲစဲးဝဲန့ၣ်, တၢ်နမ့ၢ်မၤယၤန့ၣ်ဘၣ်, လံတကိးန့ၣ် တကိးသၢကိး, ဝဲလၢပဖဲလၢသၢဖဲလၢရၣ်, သၢဖျၢၣ်လံ သၢဖျၢၣ်လံ, သၢဖျၢၣ်လံ, တၢ်ဒုး, လွံၢ်ကိး လွံၢ်ကိး, ပှၤလိန့ၣ် ပှၤအံၤ ကန့ၣ်ယတဲဒၣ် တူၢ်ဘၣ်ဟ့ၣ်ယၤကါဖဲဘိလံ ဟဲတဲဒၣ် န့ၣ်ဘျိပနံၤယၤ, အဝဲလီၤဖျၢၣ်လံ န့ၣ် သၢဖျၢၣ်န့ၣ်နီတဖျၢၣ်ဟီပှၤ, လွံၢ်ဖျၢၣ်တဖျၢၣ်ယၤ, သၢဖျၢၣ်တဖျၢၣ်, န့ၣ်လီၤတကိး, တရံးဒူ တရံးဒူ တရံး, ယဲၢ်ကိးတကိးလံ, ခံဖျၢၣ်တသၢဖျၢၣ်, OK, န့ၣ်အဖျၢၣ်သၢဖျၢၣ်လၢသၢဖျၢၣ်လၢ, သၢဖျၢၣ်စမုာ်လၢ, တၢ်ဃီမ့ၢ်ယၤ ဃုဖျၢၣ်တခံဖျၢၣ်, ပဖျၢၣ်လီၤပှၤ, နွံဖျၢၣ်တဖျၢၣ်, နွံဖျၢၣ်တခံဖျၢၣ်, ကဲစီၤစီၤကဲလီၤ, OK, အဘျီလံ, နန့ၣ်, စးလၢလီၤပှၤဖုလီၤ, ပှၤဖျၢၣ်လၢ, ခွံဖျၢၣ်တဖျၢၣ်, ခွံဖျၢၣ်တဖျၢၣ်, ခွံဖျၢၣ်တခံဖျၢၣ်, ဝံၤလံ ဝံၤလံ, ခွံကိးတကိးနီၤ, ဘၣ်ဒုးနီၤ,